2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ အ 2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါအီးကထိဘၢၣ် 29 သီအနံၤ လၢအ 2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးကီၣ်ကးအသုးဟဲထီၣ်သုးကျိၤလၢဝ့ၢ်ဖဲခုံအဃိ ကမျၢၢ်တၢ်ဘၣ်ဒိဘၣ်ထံးအိၣ်ဒီး ပှၤလၢအကထိဘၣ်သူၣ်လီၤသူၣ်ကျဲတၢ်ကစီၣ်, ပှၤလၢအအိၣ်ကးတံာ်သးလၢကီၢ်ပယီၤတၢ်လံၣ်တၢ်လီကျိၣ်စ့ကၠဲၣ်တဖၣ်အဂ့ၢ်အဂီၢ် ဃ့တၢ်မၤစၢၤဆူကၠီၣ်တဲၣ်အအိၣ်တၢ်ကစီၣ်, တၢ်လဲၤခးသုးကီၣ်ကးအသုးကလၢၤလၢအအိၣ်ဖဲ မၤနဲၣ်ပျီလီၢ်ကဝီၤပူၤလၢ စုဘျဲၣ်အဃိ ဘၣ်သံဝဲခံဂၤတၢ်ကစီၣ်ဒီး ကလံၤမုၢ် tsunami အဃိ ကီၢ်ဖံလံးပံးလၢပှၤဘၣ်သံတကယၤဂၤအံၤအပူၤ ကလံၤမုၢ်လၢအဂၤနုာ်လီၤအူကဒီးတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. 2K, Radio 2 Karen. ယိၤဒိၣ်ကီၢ်စဲၣ်ဝ့ၢ်ဖဲခုံအပူၤ သုးကီၣ်ကးဒီး PNLA ခးလီၤကျိဖးဒိၣ်ဒီး ဟဲထီၣ်သုးကျိၤအဃိ အစှၤကတၢၢ် ကမျၢၢ် 10 ဂၤဆူအဖီခိၣ် ဘၣ်ဒိဘၣ်ထံးအိၣ်ဝဲအဂ့ၢ် ကမျၢၢ်လၢအကထိဘၣ်သူၣ်လီၤသူၣ်ကျဲအဂ့ၢ် ဝ့ၢ်ဖဲခုံလီၢ်ကဝီၤဖိတဂၤတဲဝဲန့ၣ်လီၤ. လၢသဝီတဖၣ်အပူၤ လူၤတံၢ်လီၤမ့ၣ်ပိၢ်လၢကဘီယူၤကိးမုၢ်နံၤလီၤ. ကိးမုၢ်နံၤ သုးကီၣ်ကးအတၢ်ဒုးခးတဖၣ်အဃိ ပှၤလၢဘၣ်ဒိဘၣ်ထံးခဲလၢာ် တၢ်ဘၣ်ဆှၢအီၤဆူမူထီၣ်တကပၤအဃိ နီၣ်ဂံၢ်နီၣ်ဒွးတၢ်မၤလီၤတံၢ်ဝဲတန့ၢ်ဒံးဘၣ်. အခဲအံၤ သုးကီၣ်ကးဟဲထီၣ်သုးကျိၤအဖၢမုၢ်လီၤ. ဘၣ်ဆၣ်သနာ်က့ ဒ်ပမၤန့ၢ်မၤသ့အသိး ပတြီဆၢဃာ်ဝဲအဂ့ၢ် တၢ်ပၢၢ်ဆၢသုးဖိတဂၤတဲဝဲန့ၣ်လီၤ. ဆၢကတီၢ်ခဲအံၤ မ့ၢ်လၢပှၤကူၣ်ဘိအကတီၢ်အဃိ အပူၤကွံာ်စးသီဖဲ ပှၤကူၣ်ဘိအကတီၢ် ကျိဖးဒိၣ်အချံလီၤတဲာ်အဃိ ပှၤဘၣ်သံအိၣ်အသိး တၢ်ဘၣ်ဒိဘၣ်ထံးအိၣ်ဝံၤလၢကတီၢ်အံၤ တၢ်ကကူၣ်ဘိအဂီၢ် အိၣ်တ့ၢ်ဒၣ်ထဲ ကတၢၣ်ကိၣ် ရွှ့ၣ်ပံၣ်ကရူၢ်အဃိ ဘူးလၢအိၣ်တ့ၢ်တဖၣ် တၢ်ကူၣ်အီၤမ့ၢ်တန့ၢ်လၢၤဘၣ်န့ၣ် ဖဲခုံအမုၢ်နုာ်တကပၤ တၢ်အီၣ်တၢ်အီကကီခဲဝဲအဂ့ၢ်တဲဝဲန့ၣ်လီၤ. တၢ်ဂ့ၢ်ခိၣ်သ့ၣ်န့ၣ် ကနုာ်လီၤဆူကရံၣ်နံၣ်အဂီၢ် ဖဲခုံဒီးမိၢ်ပျဲကျဲန့ၣ် မ့ၢ်တၢ်လၢအရ့ဒိၣ်န့ၣ် အဝဲသ့ၣ်သ့ၣ်ညါဝဲလီၤ. ကျဲအံၤမ့ၢ်ဖျိလံန့ၣ် လၢအဝဲသ့ၣ်အဂီၢ်မၤန့ၢ်မိၢ်ပျဲညီကဒၣ်လီၤ. အလီၢ်ခံ လဲၤဆူလွဲၢ်ကီၢ်တကပၤစ့ၢ်ကီးညီဝဲလီၤ. အဃိ ဖဲခုံကျဲမ့ၢ်ဖျိန့ၣ် လၢယ့ၣ်ဖၠူၣ်တကပၤ မၤဝဲကန့ၢ်အဂီၢ် အဝဲသ့ၣ်ဟဲထီၣ်လၢသုးကျိၤအဂ့ၢ် တၢ်ပၢၢ်ဆၢသုးဖိတဖၣ်တဲဝဲန့ၣ်လီၤ. ဖဲအပူၤကွံာ်နွံန့ၣ် လၢကဘီယူၤသန့ သုးကီၣ်ကးအသုးခးလီၤကျိဖးဒိၣ်အဃိ ပှၤနီၣ်ချံဖိတဂၤ သံဖဲအလီၢ်တဘျီဃီဝံၤ ဘၣ်ဒိဘၣ်ထံးခံဂၤနးနးကျံၤကျံၤန့ၣ်လီၤ. လၢကတီၢ်အံၤ သုးကီၣ်ကးအသုးဒီး PNO ဟဲထီၣ်လၢသုးကျိၤအဃိ ဝ့ၢ်ဖဲခုံသဝီတဖၣ်အပူၤ ဒူသဝီဖိလၢအကထိဘၣ်သူၣ်လီၤသူၣ်ကျဲန့ၣ်လီၤ. လၢကတီၢ်အံၤ သုးကီၣ်ကးအသုးဒီး PNO ဟဲထီၣ်လၢသုးကျိၤအဃိ ဝ့ၢ်ဖဲခုံသဝီတဖၣ်အပူၤ ဒူသဝီဖိလၢအကထိဂၤ ဘၣ်သူၣ်လီၤသူၣ်ကျဲန့ၣ်လီၤ. ဖဲလါစဲးပထ့ဘၢၣ် 18 သီအနံၤန့ၣ် သုးကီၣ်ကးအသုးဒီး PNO သုးတဖၣ် ဟဲထီၣ်သုးကျိၤဆူပ့ၤလီတကပၤလၢသုးဖိဂံၢ်ဘါ 500 ဘျဲၣ်ဝံၤ လၢကတီၢ်အံၤ ဝ့ၢ်ဖဲခုံဒူသဝီတဖၣ်အပူၤ ဒုးဝဲလၢကလံၤကျါတကးဘၣ် ဘၣ်သဂၢၢ်ခးလိာ်သးဒီးတၢ်ပၢၢ်ဆၢသုးတဖၣ် ကိးမုၢ်နံၤဃၣ်ဃၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. 2K, Radio 2 Karen. ကညီကီၢ်စဲၣ်အပူၤ ပှၤအဂၤ 100 ဘျဲၣ်လၢ ဘၣ်တၢ်ကူလဲၢ်မၤကၤအီၤဝံၤ ဘၣ်တၢ်မၢနုာ်ဆူတၢ်မၤတဖၣ်လၢ တရူးကၠဲၣ်တဖၣ်အပူၤ ကပူၤဖျဲးထီၣ်က့ၤအဆိအချ့အဂီၢ် ကမျၢၢ်ကရၢသဘျ့တဖု ဃ့ထီၣ်တၢ်မၤစၢၤဆူကၠီၣ်တဲၣ်ပဒိၣ်အအိၣ်န့ၣ်လီၤ. Civil Society Network for Victim Assistance in Human Trafficking ကရၢလၢ အမၤစၢၤပှၤလၢဘၣ်တၢ်ကူလဲၢ်မၤကၤအီၤတဖၣ် ကမျၢၢ်ကရၢသဘျ့ ဖဲလါအီးကထိဘၢၣ် 24 သီနံၤ အတၢ်ဆှၢထီၣ်လံာ်ဆူ ကီၢ်ကၠီၣ်တဲၣ်ကိတိာ် ပ့ၤထိၣ်တၢၣ် ရှ့နဝါအအိၣ်အပူၤ ဆီတခူထီၣ်ဃာ်ဝဲန့ၣ်လီၤ. ပှၤလၢအအိၣ်ဖိခွံဂၤပာ်ဃုာ် ထံကီၢ်ခွံဘ့ၣ် ပှၤ 110 ဂၤ အိၣ်ကးတံာ်သးလၢ ဒံၣ်မိၣ်ကရေၣ်စံၣ်တၢ်ဘၣ်ဘျုးကညီသုးမုၢ်ဒိၣ် DKBA ဒီး သုးခိၣ်ကီၢ်စဲၣ် BGF ပၢဆှၢဟီၣ်ကဝီၤတဖၣ်အပူၤအဂ့ၢ်န့ၣ်လီၤ. DKBA မ့ၢ်ကရၢတဖုလၢထုးဖးကွံာ်အသးလၢ KNU ဝံၤ ကိးန့ၢ်ဝဲပှၤသုးဖိသီတဖၣ်လၢ သုးခိၣ်ကီၢ်စဲၣ် BGF အဂီၢ်န့ၣ်လီၤ. DKBA ဒီး BGF ကရၢခံဖုလၢအမၤသကိးတၢ်ဒီးသုးကီၣ်ကးအံၤ မၤဝဲ casino တၢ်လိာ်ကိၢ်လိာ်ကွဲတၢ်ဖံးတၢ်မၤတဖၣ်, online တၢ်လံၣ်တၢ်လီကျိၣ်စ့တၢ်ဖံးတၢ်မၤတဖၣ်ပာ်ဃုာ် မုၢ်ကျိၤဝဲၤကွာ်တၢ်ဖံးတၢ်မၤဒိၣ်ဒိၣ်မုၢ်တဖၣ်လၢ ကီၢ်ကၠီၣ်တဲၣ်ကီၢ်ဆၢကီၢ်ပယီၤတဖၣ်န့ၣ်လီၤ. ထံကီၢ်အဂၤတဖၣ် ကကူလဲၢ်မၤကၤပှၤကညီဆူကီၢ်ပယီၤအဂီၢ် သူဝဲမဲဆီးကီၢ်ဆၣ်ဒ် တရူးကၠဲၣ် တၢ်ပၢၢ်ဆၢသုးကလၢၤအသိးအဂ့ၢ် စံးဝဲန့ၣ်လီၤ. တကးဘၣ် သုးမွဲကျိဒီတကျိၤအံၤ မ့ၢ်စ့ၢ်ကီး ထံကီၢ်ခံဘ့ၣ်ကီၢ်ဆၢအဃိ သူဝဲဒ်တၢ်ကူလဲၢ်မၤကၤပှၤကညီကျဲတဘိအသိးအဂ့ၢ် ကရၢအံၤနဲၣ်လီၤဃာ်ဝဲန့ၣ်လီၤ. 2K, Radio 2 Karen. 2024 နံၣ် လါအီးကထိဘၢၣ် 29 သီအနံၤ ဂီၤဆၢကတီၢ် KNLA KNDO ပှၤသုးဖိတဖၣ် လဲၤခးသုးကီၣ်ကး 213 သုးကလၢၤလၢအိၣ်ဖဲသုးက့ 7 ကီၢ်ရ့ၣ်ဖၣ်အၣ် မၤနဲၣ်ပျီဟီၣ်ကဝီၤပူၤလၢစိးဘျၢၣ်အဃိ တၢ်သ့ၣ်ညါဘၣ်လၢ KNLA ပှၤဘၣ်မူဘၣ်ဒါတဂၤအအိၣ်န့ၣ်လီၤ. တၢ်လဲၤခးသုးကီၣ်ကးသုးကလၢၤလၢစိးဘျၢၣ်ခံဘီအဃိ သုးကီၣ်ကးပှၤသုးဖိဘၣ်သံဝဲခံဂၤအဂ့ၢ် KNLA ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤ. ကတီၢ်ခဲအံၤ သုးကီၣ်ကး 213 သုးကလၢၤဒီး ကဆီဝါလ့သုးကလၢၤခံဖျၢၣ်အပူၤ တၢ်အီၣ်တၢ်အီဘူးကလဲာ်ကွံာ်လံအဃိ မ့ၢ်အပှၤဟဲဆၢန့ၢ်အီၤအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. တၢ်ပၢၢ်ဆၢသုးတဖၣ် လဲၤဒုးဝဲထီဘိလၢ သုးကီၣ်ကးနိၣ်ဒ့သုးကလၢၤဒီး ကဆီဝါလ့သုးကလၢၤလၢစဲးပြၢၣ်ဝံၤ မၤဝဲတၢ်ကးတံာ်တဖၣ်အဂ့ၢ်စံးဝဲန့ၣ်လီၤ. ဒ်သိးအဝဲသ့ၣ်ကဟဲပာ်လီၤစုကဝဲၤအဂီၢ် ပလဲၤတဲဘၣ်ဆၣ် တတူၢ်လိာ်ဘၣ်. အဃိ တၢ်မ့ၢ်လဲၤခးအီၤလၢစိးဘျၢၣ်တဘျီန့ၣ် သံတဂၤထီဘိလီၤ. မ့ၢ်ယံာ်ထီၣ်အဂံၢ်ဘါမ့ၢ်စှၤလီၤန့ၣ် ကဆီဝါလ့သုးကလၢၤပှၤသုးဖိတဖၣ် ဟဲက့ၤပာ်ဖှိၣ်သ့ဒီး 213 နိၣ်ဒ့သုးကလၢၤန့ၣ်လီၤ. မ့ၢ်တပာ်လီၤစုကဝဲၤဘၣ်ဒီး ကျဲအိၣ်ဒၣ်တဘိလၢ တၢ်ကထီၣ်ဒုးကွံာ်အီၤဒီး တၢ်အီၣ်တၢ်အီလဲၤကွံာ်ကသံဝဲန့ၣ်လီၤအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. တၢ်လဲၤခးသုးကီၣ်ကးနိၣ်ဒ့သုးကလၢၤဝံၤအလီၢ်ခံ သုးကီၣ်ကးတကပၤ ခးလီၤကျိဖးဒိၣ်တဖျၢၣ်ဒီး ခးလီၤနါစိၤစ့ၢ်ကီးကျိဖိတဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio သုးကရၢ. ကီၢ်ဖံလံးပံးအပူၤ လၢတနံၤအံၤ တၢ်ကိၢ်ကလံၤမုၢ် tsunami အဃိ ပှၤ 100 ဘၣ်သံတ့ၢ်ဝဲဝံၤ စးသီအတီၢ်ပူၤ ကလံၤမုၢ်လၢအဂၤဟဲနုာ်လီၤအူကဒီးအဃိ ဖဲလါအီးကထိဘၢၣ် 28 သီအနံၤန့ၣ် ပဒိၣ်ပှၤဘၣ်မူဒါတဖၣ် ဘိးဘၣ်ရၤလီၤကဒီးဝဲ မူခိၣ်ကလံၤသီဂီၤ တၢ်ဟ့ၣ်ပလီၢ်အသီန့ၣ်လီၤ. အပူၤကွံာ်လါအီးကထိဘၢၣ် 22 သီအနံၤ tsunami ကလံၤနုာ်လီၤအူတၢ်အဃိ ပှၤတကကွဲၢ်ဃၣ်ဃၣ် ဟံၣ်ဃီဟးဂီၤကွံာ်ဝံၤအလီၢ်ခံ ပှၤလၢအကထိတဖၣ်ဘၣ်ဒိကဒီးဖဲ တၢ်မၤပူၤဖျဲးထီၣ်သးသမူဒဲကဝီၤပူၤန့ၣ်လီၤ. လၢကတီၢ်အံၤ ကလံၤမုၢ်ခိၣ်ရ့ၣ်အဃိ လၢ 3 နၣ်ရံၣ်အပူၤ မူခိၣ်ကစူၤဖးဒိၣ်ဝံၤ ကလံၤကအူဒီး လၢမူထီၣ်ပီၣ်လဲၣ်နံၤပီၣ်လဲၣ်အပူၤ လပီကဒိၣ်ဝဲအဂ့ၢ် ဖံလံးပံးဒီကလုာ်မူခိၣ်ကလံၤသီဂီၤဝ့ၢ်ကလိတဲဝဲန့ၣ်လီၤ. ကလံၤမုၢ်န့ၣ် ဖဲလါအီးကထိဘၢၣ် 29 သီအနံၤ ကပျိာ်လဲအသးဆူ typhoon ကလံၤမုၢ်လၢအဂံၢ်ဆူၣ်ဝံၤ လၢခံတသီဂီၤခီန့ၣ် ကခီဂာ်ဝဲ ဖံလံးပံးကီၢ်ဆံးဖိတဖၣ်အဂ့ၢ် ထုးထီၣ်ဟ့ၣ်ပလီၢ်ဃာ်ဝဲဝံၤ နုာ်လီၤအူဝဲထဲၣ်ဝၣ်လၢမုၢ်ယဲၢ်နံၤသ့ဝဲအဂ့ၢ် ဘိးဘၣ်ရၤလီၤဝဲန့ၣ်လီၤ. ကလံၤမုၢ်တၢ်ဟ့ၣ်ပလီၢ်ဆိကတၢၢ်တပတီၢ်န့ၣ် ဘၣ်တၢ်ဘိးဘၣ်ရၤလီၤဝဲလၢ ထံကီၢ်မူထီၣ်ကလံၤစိးအပူၤလီၤ. ဖဲတယံာ်ဒံးဘၣ် ကလံၤမုၢ် tsunami နုာ်လီၤအူတၢ်အဃိ ကီၢ်ဖံလံးပံးအပူၤ ပှၤဘၣ်သံ 116 ဂၤဝံၤ ပှၤ 39 ဂၤ ဟါမၢ်ဖဲမုၢ်ဒီး ပှၤမၤပူၤဖျဲးထီၣ်တၢ်တဖၣ် ထံၣ်ဘၣ်တၢ်ကီတၢ်ခဲလီၤ. ကီၢ်ဖံလံးပံးအပူၤ ကိးမုၢ်နံၤ typhoon ကလံၤမုၢ်ဖးဒိၣ် 20 ဃၣ်ဃၣ် ညီနုၢ်နုာ်လီၤအူဝဲဝံၤ ဟံၣ်ဃီဒီးဂံၢ်ခီၣ်ထံး တၢ်သူၣ်ထီၣ်အါမး ဘၣ်ဟးဂီၤကွံာ်ဝဲဝံၤ တၢ်သံတၢ်ပှၢ်တဖၣ်အိၣ်ဝဲန့ၣ်လီၤ.